ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါဒံၣ်စ့ဘၢၣ် 23 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲပၠးတၢ်ကစီၣ်အခိၣ်တီအိၣ်ဝဲလွံၢ်ထံၣ်နီၤ. သုးက့တၢနီၤ ဖဲကၠဲၣ်ထိၣ်ကီၢ်ဆၣ်အပူၤ ပယီၤသုးခးလီၤဝဲကျိဖးဒိၣ် ဘၣ်သံဘၣ်ဒိ ကမျၢၢ်အိၣ်ဝဲနီၤ တၢ်ကစီၣ်ပာ်ဖျါ ခံဘိတဘိန့ၣ်မ့ၢ်ဝဲဒၣ်သုးက့သၢနီၤ ချၢၣ်လွံၢ်ထူၣ်တၢ်နုာ်ခးဝဲဒၣ်ဒုၣ်ဒါ အတၢ်သံတၢ်ဘၣ်ဒိဘၣ်ထံးအိၣ်နီၤ တၢ်ကစီၣ်ပာ်ဖျါဝဲနီၤ. သၢခါတခါန့ၣ် မ့ၢ်ဝဲဒၣ်လၢ ကီးတရံးတၢ်နုာ်ခးဝဲ အောင်ဇေယျသုးကျိၤ သံဝဲဒၣ်ခံဂၤနီၤ ဖီၣ်သမူန့ၢ်ဝဲလွံၢ်ဂၤန့ၣ် န့ၢ်ဘၣ်ဒီးတၢ်စုကဝဲၤ တၢ်ကစီၣ်ပာ်ဖျါနီၤ. ရွှေကုက္ကိုနီၤ တၢ်ဟၢဖၢလူတၢ်ဆါအဃိနီၤ တၢ်ကီၢ်ရ့ၣ်ပူၤန့ၣ်ခါန့ၣ် အိးထီၣ်ဝဲဒၣ်ဂ့ၢ်ဂီၤအူတၢ်ဆါ ဂ့ၢ်ဂီၤအူနီၤ တၢ်ယါဘျါတၢ်ဆါနီၤ အ class နီၤ မ့ၢ်တၢ်ကစီၣ်ခိၣ်တီလွံၢ်ထံၣ်လီၤနီၤ. တၢ်သုးက့တၢနီၤ သုးက့တၢလီၢ်ကဝီၤန့ၣ် ဖဲစှၤသီအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤဝဲကျိဖးဒိၣ်လၢ ဒူပူၤသဝီပူၤအဃိန့ၣ် ဘၣ်ထံးဘၣ်ဒိဘၣ်သံဝဲဒၣ်ကမျၢၢ်ထံဖိကီၢ်ဖိအိၣ်ဝဲနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်သုးက့တၢ ကၠဲၣ်ထိၣ်ကီၢ်ဆၣ်အပူၤနီၤ စှၤသီအကတီၢ်ကိးပူၤန့ၣ် ပယီၤသုးခးလီၤဝဲကျိဖးဒိၣ်ဟဲအါထီၣ်ဝဲအဃိနီၤ ကမျၢၢ်တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤနီၤ. ဖဲအပူၤကွံာ်နီၤ လါဒံၣ်စ့ဘၢၣ် 19 သီ ဟါခီ 9 နၣ်ရံၣ် 45 မံးနံးအဆၢကတီၢ်န့ၣ်နီၤ လီၢ်ကဝီၤ လၢဝီၢ်ကျီၢ်ကရူၢ်အပူၤနီၤ တၢ်ဒုးကဲထီၣ်တအိၣ်ဘၣ်သုးကီၣ်ကး ဃုဝးခံအသုးရ့ၣ် ခးလီၤဝဲကျိဖးဒိၣ်ခံဖျၢၣ် လီၤတဲာ်ပိၢ်ဖးထီၣ်ဝဲဒၣ်လၢ ကၠီယွၤသဝီဃၢၤတဖျၢၣ်ဒီးနီၤ လၢဝီၢ်ကျီၢ်သဝီပူၤ ပှၤဟံၣ်ဖီခိၣ်တဖျၢၣ်အဃိနီၤ ကိးမျိုးလှိုင်ဝင်း အနံၣ်ဝဲ 32 နံၣ်န့ၣ် ဘၣ်ဝဲဒီးကျိဖးဒိၣ်အက့အခီပသံဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ ကိးမျိုးလှိုင်ဝင်း သံအမဲာ်ညါနီၤ အမါ မးစူၤစူၤဝင်းနီၤ အနံၣ်အိၣ်ဝဲဒၣ် 27 နံၣ်အံၤစ့ၢ်ကီးနီၤ ဘၣ်ဒိဝဲ နးနးခီဖျိလၢကျိဖးဒိၣ်အက့ဘၣ်ဝဲအခိၣ်ဒီးနီၤ အိၣ်ဝဲဒၣ်လၢအသးသမူတၢ်ဘၣ်ယိၣ်အပူၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးဖဲလါဒံၣ်စ့ဘၢၣ် 18 သီ ဟါခီလီၤ 7 နၣ်ရံၣ် ဃၣ်ဃၣ်နာ်က့န့ၣ် အဆၢကတီၢ်န့ၣ်နီၤ တၢ်ဒုးကဲထီၣ်တအိၣ်ဘၣ်သုးကီၣ်ကးသၢတၢဝးအမျိာ်သုးအံၤနီၤ ခးလီၤဝဲကျိဖးဒိၣ်သၢဖျၢၣ် လီၤတဲာ်ပိၢ်ဖးထီၣ်ဝဲလၢ ခရၢၣ်ကရူၢ်ပူၤနီၤ ဒီးသိကွၢ်သဝီခိၣ်ထိးနီၤ ခံဖျၢၣ်နီၤ လၢဝီၢ်ကျီၢ်ကရူၢ် လၢၢ်ပူၤသဝီဃၢၤ ကျဲမုၢ်ခိၣ်တဖျၢၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တကတီၢ်ဃီနီၤ ဖဲတနံၤန့ၣ်နီၤ ဟါခီ အနၣ်ရံၣ် 10 မံးနံး 40 အဆၢကတီၢ်နီၤ သုးကီၣ်ကးအပှၤလၢအအိၣ်ဆီလီၤသးဖဲသုးက့သၢ ဝီကီၢ်ဆၣ် လဲၣ်ပၣ်သဝီပူၤအံၤန့ၣ်စ့ၢ်ကီးနီၤ ခးလီၤဝဲကျိဖးဒိၣ်ခံဖျၢၣ် လီၤတဲာ်ပိၢ်ဖးထီၣ်ဝဲလၢ သုးက့တၢ ကၠဲၣ်ထိၣ်ကီၢ်ဆၣ် ခရၢၣ်သဝီခိၣ်ထိး မဲဒီယံလူၢ်နီၤ အဃၢၤနီၤ ကမျၢၢ်တၢ်ဖံးအီၣ်တၢ်မၤအီၣ်လီၢ်ကျဲအဃိနီၤ တၢ်ထူၣ်တၢ်ဘိဟးဂီၤအိၣ်ဝဲဒၣ် အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကၠဲၣ်ထိၣ်ကီၢ်ဆၣ်အပူၤ တၢ်ဒုးကဲထီၣ် အိၣ်ဂ့ၤတအိၣ်ဂ့ၤန့ၣ် ညီနုၢ်ပယီၤသုးကလၢၤတဖၣ်ခးလီၤဝဲကျိဖးဒိၣ်အိၣ်ဝဲတလီၢ်လီၢ်ဒီး ပှၤကမျၢၢ်သံဘၣ်ဒိဘၣ်ထံးကဲထီၣ်သးအိၣ်ဝဲခဲအံၤခဲအံၤအဂ့ၢ်န့ၣ် ကီၢ်ဆၣ်ခိၣ် စီၤထိအူ စံးဘၣ်တ့ၢ်ဝဲ KIC ကညီတၢ်ကစီၣ်အိၣ်န့ၣ်လီၤနီၤ. ဒ်ကီၢ်ဆၣ်ပှၤဘၣ်မူဘၣ်ဒါအသိးန့ၣ် အပူၤကွံာ်ဖဲပယီၤသုး ကျိၤနုာ်ဟူးဂဲၤလၢဒူသဝီအခါန့ၣ် ဒုးကဲထီၣ်ဝဲဒီး ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်သၢသုးပာ်ဖှိၣ်အဃိ ပယီၤသုးသံဘၣ်ဒိဘၣ်ထံးအါအဖီခိၣ်န့ၣ် လီၢ်ခံအံၤန့ၣ် ပယီၤသုးန့ၣ် အိၣ်လၢအသုးကလၢၤပူၤဒီး ဟးထီၣ်လၢတၢ်ချၢတဘူၣ်ဘၣ်ဒီးနီၤ ခးလီၤဆိဝဲကျိဖးဒိၣ် ဆူကမျၢၢ်အိၣ်ဆိးလီၢ်ကျဲတလီၢ်လီၢ်န့ၣ်လီၤ. တၢ်ကစီၣ်လၢတမုာ်ဘၣ်ဒီး အဝဲဒၣ်လၢသုးက့တၢတပၤ ဒုၣ်ဒါသုးမီၤစိရိၤန့ၣ် ခးနၢ်က့ၤဝဲကျိဖးဒိၣ်လၢဒူသဝီပူၤနီၤ. ဒီးကျိသုးကလၢၤလၢကွဲးဖျါလၢသၢတၢဝးသၢဝးဃုအတၢ်ကျါန့ၣ် တၢ်ကျါန့ၣ် ပှၤထီၣ်လဲၤရှဲပျီဘၣ်န့ၣ်နီၤ. မၤရှဲပျီဝဲဒၣ်လၢပဝဲဒၣ်သုးက့ယဲၢ်တပၤနီၤ. သုးက့ယဲၢ်တပၤလၢညါကျိဖးဒိၣ်အသုးကလၢၤတဖျၢၣ်အိၣ်ဆီလီၤသးမၤထီၣ်န့ၣ်နီၤ. ခးကၠိတပျုၢ်တပျီကျိဖးဒိၣ်န့ၣ် ဝီၤတရံးလီၤနီၤ. လၢမုၢ်ထီၣ်ဒီးခးက့ၤ လၢမုၢ်နုာ်ဘၣ်ခး မုၢ်နုာ်ဘၣ်ခးဝဲလီၤတဲာ်တုၤလၢမဲာ်ဝ့ၤနီၤ. မုၢ်ထီၣ်တပၤန့ၣ် ခးထီၣ်ဝဲန့ၣ် ခီဘ့သကိးလီၤတဲာ်လၢတိၢ်ညိဖီတၢ်ဒ်န့ၣ် ဘၣ်တဘျီဘျီနီၤ. ခးလၢမဲာ် အဝဲဒၣ်ကျီထၣ် လၢမဲာ်ညူးထၣ် လၢမဲာ်ဃုထၣ် ခး အဝဲဒၣ်ဝီၤတရံးဝဲဖဲတၢ်လီၢ်သ့ၣ်တဖၣ်မးနီၤ. လၢခဲအံၤလၢပှၤရှဲလဲၣ်မၤပျီလၢသုးကလၢၤဖျၢၣ်နီၤ, သုးက့တၢသ့ၣ်တဖၣ်န့ၣ်န့ၣ် ကဘၣ်ရှဲလဲၣ်မၤပျီယဲနီၤ ဒုၣ်ဒါသုးမီၤစိရိၤ သုးကလၢၤလၢဟ့ၣ်ဝဲဒၣ်တၢ်ကီတၢ်ခဲလၢပဝဲဒၣ်ကမျၢၢ်ထံဖိကီၢ်ဖိအိၣ်သ့ၣ်တဖၣ်နီၤ, ပတနၢ်ဟူဘၣ်လၢသုးက့တၢန့ၣ် ထီၣ်ရှဲလဲၣ်မၤပျီဒုၣ်ဒါသုးမီၤစိရိၤစခါ နီတဖျၢၣ်ဒံးဘၣ်နီၤ, အိၣ်ထဲပယီၤမီၤစိရိၤသ့ၣ်တဖၣ်န့ၣ် ခးဃီၤကျိဖးဒိၣ်ဘၣ်သံဝဲဒၣ် ပဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤနီၤ. မ့ၢ်ခီဖျိအသးလၢ သုးက့တၢလီၢ်ကဝီၤန့ၣ် ကဲအသးလၢ တလၢၤကီၢ်စဲၣ်ဃီနီၤ, တၢ်ဒုးတၢ်ယၤန့ၣ်အိၣ်ဘၣ်ဆၣ်နာ်က့န့ၣ် ပှၤတမၤရှဲပျီဝဲဒၣ်ဒုၣ်ဒါသုးမီၤစိရိၤသုးကလၢၤဘၣ်နီၤ. ဒီးတလၢၤသုးမုၢ်ဒိၣ်သ့ၣ်တဖၣ်နာ်က့န့ၣ် အတမၤပာ်ဖှိၣ်မၤသကိးဒီးပဝဲဒၣ် KNLA သုးလၢသုးက့တၢတပၤဘၣ်နီၤ. ဒီးသုးတလၢၤသ့ၣ်တဖၣ်န့ၣ် ဒ်သိးတၢ်ကစီၣ်ပာ်ဖျါအသိးန့ၣ် အဝဲသ့ၣ်နာ်က့န့ၣ် တဃူတဖိးက့ဘၣ်နီၤ, ခဲကမၤဃူမၤဖိးဒီးသးခဲလၢာ်နီၤ, သုးလုၢ်ဒူၣ်န့ၣ် ကပာ်ဖှိၣ်သးတဒူၣ်ဃီဘျီန့ၣ် ကဒုးဝဲဒုးမီၤစိရိၤဒၣ် အတၢ်ကစီၣ်န့ၣ်ပာ်ဖျါခဲခဲလီၤနီၤ. တထံၣ်ဒုးဝဲနီတဘျီဒံးဘၣ်နီၤ. ဒီး ပှၤသုးက့တၢတၢ်ကစီၣ်နီၤ. ယကစးတဲလၢသုးက့သၢနီၤ, သုးက့သၢဒ်တၢ်ကစီၣ်အမုာ်မးနီၤ. ဖဲညီလ့ပ့ၤနီၤ, ခီဖျိ ညီလ့ပ့ၤဝ့ၢ်နီၤ, ဒုၣ်ဒါသုးမီၤစိရိၤအက့စခါတၢ်လီၢ်တတီၤဒီး ပျူစောထီးအဟံၣ်နီၤ, ပဝဲဒၣ်တၢ်ပၢဆှၢကရူၢ်လၢနုာ်လီၤခးဝဲဒၣ် တၢ်ကစီၣ်ပာ်ဖျါနီၤ. ပကိကီၢ်ဒိၣ်နီၤ ဖဲညီလ့ပ့ၤကီၢ်ဆၣ် အကိပူၤနီၤ, ဒုၣ်ဒါသုးမီၤစိရိၤအက့စခါန့ၣ် ပျူစောထီး အဟံၣ်နီၤ, တၢ်လဲၤနုာ်လီၤခးဝဲအဃိန့ၣ် တၢ်သ့န့ၢ်ဝဲဒၣ်စုကဝဲၤနီၤ, မ့ၢ်ဝဲဒၣ်လၢပကိ ကီၢ်ရ့ၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် ထုးထီၣ်ပာ်ဖျါဝဲဒၣ်ဖဲလါဒံၣ်စ့ဘၢၣ် 23 သီဖဲတနံၤညါအံၤန့ၣ်လီၤနီၤ. ဖဲလါဒံၣ်စ့ဘၢၣ် 23 သီန့ၣ်နီၤ ဂီၤခီ 1 နၣ်ရံၣ်အဆၢကတီၢ်ဖဲ ကၠီတၢ်သဝီခိၣ်ထိးနီၤ, ဒုၣ်ဒါသုးမီၤစိရိၤအက့စခါတၢ်လီၢ်တတီၤန့ၣ် ပလဲၤနုာ်လီၤခးဝဲဒၣ်ဒီးနီၤ, ပျူစောထီး အောင်စိုးမိုး နီၤ, အအိၣ်အဟံၣ်မးနီၤ, ပဝဲဒၣ် KNLA နီၤ, ကညီထူၣ်ဖျဲးသုးမုၢ်ဒိၣ်ဒီး ပကိကီၢ်ရ့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် အဝဲဒၣ်ဒၣ်အူနီၤ, ပကဖ နီၤ, ကဝၣ် ပကဖ ဒီးအဝဲဒၣ် ဝ့ၢ်တကူၣ်ဒီး ယၤကိတၢ်န့ၣ် ဝ့ၢ်တကူၣ်ကီၢ်ဒိၣ်နီၤ, တိုက်ခိုက်ရေး ဒုးယၤသုးကရၢ နီၣ်ဂံၢ် 5 နီၤ, ဒီးမအူပ့ၤ ပကဖ ဒီးဝီကီၢ်ဆၣ် အသုးကရၢသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ် လဲၤနုာ်ခးဝဲဒၣ်န့ၣ်လီၤနီၤ. လဲၤနုာ်ခးဝဲလၢဂံၢ်ဘါအါဂီၢ်မးနီၤ. ကန့ၣ်အသိးန့ၣ် တၢ်ထၢၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးအကျိန့ၣ်နီၤ, MA3 တခိၣ်နီၤ, ဒီးမ့ၣ်ပိၢ်နီၤ တဖျၢၣ်နီၤ, အံၣ်နဂါကျိချံန့ၣ်ခံဖျၢၣ်, ဒီးအဝဲဒၣ်ထၢဝဲကျိၣ်စ့အစရီသတီၢ်သ့ၣ်တဖၣ်န့ၣ်လီၤနီၤ. တကးဒံးဘၣ်နီၤ လၢ ဂ့ၤစခါ တၢ်လီၢ်န့ၣ် ပှၤဒွဲၣ်အူဝဲတဘျီန့ၣ် လၢကၠီတၢ်သဝီပျူစောထီးအခိၣ်တဂၤအဒၢးနီၤ, တၢ်လဲၤနုာ်လီၤခးဝဲဒၣ်ဒီးနီၤ, တၢ်သ့န့ၢ်ဝဲအစုကဝဲၤဖဲန့ၣ် အဝဲဒၣ်ကျိဘိကၢ်န့ၣ်ခံခိၣ်နီၤ, ဒီးကျိလၢတ့ဝဲလၢအစုန့ၣ်ခံခိၣ်, သ့ၣ်ညါဘၣ်န့ၣ်လီၤနီၤ. ပျူစောထီးအခိၣ်တဂၤန့ၣ် ခီဖျိလၢအဝဲဒၣ်န့ၣ် ဟ့ၣ်လီၤဝဲဒၣ်သုးတၢ်မၤလိနီၤ, သုးလၢ ပှၤသုးဖိလၢအသီသ့ၣ်တဖၣ်န့ၣ် လူၤထၢဝဲဒၣ်ဘျီန့ၣ် ဟ့ၣ်ဝဲသုးတၢ်မၤလိ, ကန့ၣ်ပှၤလဲၤထီၣ်ရှဲလဲမၤပျီန့ၣ်လီၤနီၤ. ဖဲလါအီးကထိဘၢၣ် အလါလၢအဆၢကတီၢ်န့ၣ် ဖဲဝီကီၢ်ဆၣ် ဒုၣ်ဒါသုးမီၤစိရိၤ ယံာ်တဂၤ အတၢ်သမံသမိးတြဲၤတၢ်လီၢ်တတီၤန့ၣ် ပဝဲတၢ်ပၢဆှၢကရူၢ်သ့ၣ်တဖၣ်လဲၤနုာ်လီၤခးဖဲန့ၣ်အခါန့ၣ်နီၤ, ပျူစောထီးသ့ၣ်တဖၣ်န့ၣ်သံဝဲဒၣ် ယဲၢ်ဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးက့ပတဲလၢသုးက့သၢလီၢ်ကဝီၤနီၤ, သုးက့သၢလီၢ်ကဝီၤ တၢ်ကစီၣ်ပာ်ဖျါဒီးဒုးကစီၣ်နီၤ. ဒီးသုးက့သၢနာ်က့န့ၣ်ဒီး အပူၤတ့ၢ်ဝဲန့ၣ် သ့ဒုၣ်ဒါသုးမီၤစိရိၤသုးကလၢၤန့ၣ်ခဲအံၤနီၤ, ခဲအံၤန့ၣ် တၢ်လၢပကိဃီန့ၣ် ခီဃီၤဝဲလၢညီလ့ပ့ၤန့ၣ် လၢစ့ၣ်တီမုၢ်နုာ်တပၤလံနီၤ. ဒီးယကတဲဒီးလၢသုးက့ဃုနီၤ, တၢ်ကစီၣ်လၢမုာ်စ့ၢ်ကီးလီၤနီၤ. သုးက့ဃုလီၢ်ကဝီၤတၢ်ဒုးကစီၣ်န့ၣ် ဖဲကီးတရံးနီၤ, ဒုၣ်ဒါသုးမီၤစိရိၤ အီစ့ယါအသုးကျိၤန့ၣ် တၢ်လဲၤနုာ်ခးအဃိန့ၣ် ဒုၣ်ဒါသုးမီၤစိရိၤပှၤသံဝဲဒၣ်ခံဂၤ, ဒီးဘၣ်ဒိဝဲဒၣ်လွံၢ်ဂၤန့ၣ် တၢ်သ့န့ၢ်စုကဝဲၤန့ၣ် ကျိန့ၣ်ယဲၢ်ခိၣ်အိၣ်ဝဲဒၣ်န့ၣ်လီၤနီၤ. တဲဝဲဒၣ်ဖဲ အီစ့ယါသုးကျိၤန့ၣ် တၢ်လဲၤနုာ်ခးန့ၣ် ဒုၣ်ဒါသုးမီၤစိရိၤသံဝဲခံဂၤနီၤ, ဖီၣ်သမူန့ၢ်နွံဂၤ လွံၢ်ဂၤနီၤ, န့ၢ်ဘၣ်ဒီးတၢ်စုကဝဲၤကျိန့ၣ်ယဲၢ်ခိၣ်နီၤ, မ့ၢ်ဝဲလၢ British Soldier PDF နီၤ, စံးဝဲဒၣ်န့ၣ်လီၤနီၤ. လါဒံၣ်စ့ဘၢၣ် 22 သီ ဖဲမဟါတနံၤန့ၣ် ကီးရ့ၣ်ကီၢ်ဆၣ်ကဝ့ၤတီနီၢ် အကစၢ်ခီၣ်ထံးနီၤ, ဒုၣ်ဒါသုးမီၤစိရိၤအသုးကျိၤန့ၣ် တၢ်လဲၤနုာ်လီၤခးဝဲအီၤန့ၣ်နီၤ, ဒုၣ်ဒါသုးမီၤစိရိၤသံဝဲခံဂၤနီၤ, ဘၣ်ဒိ ဖီၣ်သမူန့ၢ်ဝဲဒၣ်လွံၢ်ဂၤနီၤ, တၢ်သ့န့ၢ်ဝဲကျိန့ၣ် MA ကျိအကလုာ်န့ၣ် တခိၣ်နီၤ, MA2, MA1 ကျိန့ၣ်တခိၣ်မးနီၤ, MA2 န့ၣ် တခိၣ်ဒီး MA3 န့ၣ် ကျိကလုာ်န့ၣ် သၢခိၣ်ခဲလၢာ်န့ၣ် ကျိန့ၣ်ယဲၢ်ခိၣ်န့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤအဝဲန့ၣ် မ့ၢ်ဝဲလၢ ပဝဲဒၣ် 32 ဒုးယၤရဲၣ်ကျဲၤနီၤ Cobra အသုးကျိၤနီၤ ဒီး Vino အသုးကျိၤဒီး ကသ့ၣ်နဲၣ်အသုးကျိၤဒီး Justice Soldier အ PDF သုးပာ်ဖှိၣ်သ့ၣ်တဖၣ်န့ၣ်လီၤနီၤ. ကီးတရံးလီၢ်ကဝီၤန့ၣ်မ့ၢ်ဝဲလၢ ကၠါဖၠူးစ့ၣ်ကၠီ ခါကၠါဖၠူးစ့ၣ်ကၠီ ပသဝီသုးကျိၤန့ၣ် မံၤလီၤမၢ်ခဲနီၤ အမ့ၢ်ဝဲဒၣ်လၢ သုးဒုးယၤရဲၣ်ကျဲၤသုး 32 နီၤ Cobra သုးကျိၤနီၤ သုးခိၣ်ဒးဘီနီၤ ဒီး Vino သုးကျိၤ သုးအဝဲဒၣ်သုးခိၣ် မုၢ်မံၤနီၤ ဒီးကသ့ၣ်နဲၣ်အသုးကျိၤဒီး Justice Soldier အ PDF သ့ၣ်တဖၣ်ဖီၣ်မၤသကိးန့ၣ်လီၤနီၤ. ဒီးသုးမီၤစိရိၤအစညါသုးကျိၤန့ၣ် ခီဖျိလၢ အသုးကျိၤဟဲထီၣ်ဃီန့ၣ် ပဝဲဒၣ်လၢ တၢ်ပၢဆှၢကရူၢ်ကရၢတကပၤန့ၣ်နီၤ မုၢ်ဆါမုၢ်နၤပှၤလူၤခးအီၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤလူၤခးအိၣ်ဝဲဒၣ်လီၤနီၤ. ကန့ၣ်အသိးန့ၣ် ပဝဲဒၣ်တၢ်ပၢဆှၢကရူၢ်တကပၤလိၣ်ဘၣ်ဝဲဒၣ် ဆ့ကၤလၢတြီဒီသဒၢဝဲဒၣ် ကျိချံနီၤ ကျိချံသ့ၣ်တဖၣ်ဒီးခိၣ်ဖျီၣ်သ့ၣ်တဖၣ်မးနီၤ လိၣ်ဘၣ်ဝဲန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ် ပမၤစၢၤသ့န့ၣ်တမံၤဒီး ဝံသးစူၤမၤစၢၤဘၣ်လၢတက့ၢ်န့ၣ် ဃ့ကညးဘၣ်န့ၣ်လီၤနီၤ. တၢ်ကစီၣ်လၢအမုာ်လီၤမးနီၤ ဖဲန့ၣ်သံဒၣ်ဝဲ ယဲၢ်ဂၤဖီၣ်သမူန့ၣ်လွံၢ်ဂၤ သံခံဂၤဖီၣ်သမူန့ၣ်လွံၢ်ဂၤနီၤ. ပဝဲဒၣ်ကညီကီၢ်စဲၣ်န့ၣ် ပသ့ထီၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် တအိၣ်ဒံးဘၣ်နီၤ အိၣ်လၢ ပခးပၠးကၠါဒီး ပူၤတီၤပူၤတီၤန့ၣ် သံဝဲဒၣ်ဒီး ဘၣ်ဘျုးမးနီၤ. ဘၣ်ဘျုးဝဲလၢပဝဲတၢ်ပၢဆှၢပာ်မးနီၤ ကသံလီၤ ဒုၣ်ဒါသုးမီၤစိရိၤန့ၣ် ကသံလီၤစှၤဘျီစဲးဘျီစဲးနီၤ. ဘျီယကစးတဲဘၣ်တၢ်ကစီၣ်တဘိန့ၣ် တၢ်ကစီၣ်ခါအံၤန့ၣ် အရ့ကံနီၤ. ဘၣ်လဲၤဘၣ်ဃးလၢတၢ်ကစီၣ်လၢ ပတဲလၢတၢ်ဟၢဖၢလူလီၤဟဲနီၤ လၢယိၤတၢ်ကစီၣ်လီၤဒိၣ်ထီၣ်ထၢလံနီၤ. လၢယကညီ ကညီ news တၢ်ကစီၣ်အပူၤန့ၣ်န့ၣ် ယဖိမုၣ်န့ၣ်တဲလီၤယမး, ယဖိမုၣ်န့ၣ် အဝဲထံၣ်ဝဲလၢယိၤတၢ်ကစီၣ်လီၤ အဝဲတဲလီၤဝဲဒုးသ့ၣ်ညါဝဲဒၣ် ဝဲဒၣ်ကညီဖိမးနီၤ, ကညီဖိလၢထံဆၢကီၢ်ဆၢသ့ၣ်တဖၣ်ဂ့ၤ, ဝဲဒၣ်ကညီတၢ်ကစီၣ်လၢယကညီ news န့ၣ် အါတက့ၢ် ပှၤအိၣ်လၢကီၢ်ကၠီၣ်တဲၣ်ပူၤန့ၣ် ကွၢ် 50 မျးကယၤမးနီၤ. ကန့ၣ်အဃိန့ၣ် တၢ်လၢအရ့ကံန့ၣ် ပကဘၣ်တဲကျၢၤမးနီၤ. တၢ်ကစီၣ်ဃီန့ၣ် ဒ်မ့ၢ်လၢ KIC post မးနီၤ, တၢ်ကစီၣ်လၢကီၢ်ကၠီၣ်တဲၣ်န့ၣ် ယကွၢ်တချုးဘၣ်နီၤ. တဲဝဲဒၣ်ဖဲရွှေကုက္ကိုလီၢ်ကဝီၤနီၤ, တၢ်ဆါကဲထီၣ်သးလၢတၢ်ဟၢဖၢလူမးနီၤ, ကလၢဝူညိဂၤနီၤ, ဒ်သိးကတြီဆၢကန့ၢ်အီၤန့ၣ် ဖဲတြးကီၢ်ရ့ၣ်အကိပူၤန့ၣ် ခဲအံၤန့ၣ် ပမၤထီၣ်ဝဲဒၣ် တၢ်ကူစါယါဘျါဂ့ၢ်ဂီၢ်အူတၢ်လီၢ်မးနီၤ, အ center မးနီၤ. တၢ်ကစီၣ်ပာ်ဖျါဝဲနီၤ, ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢဖဲရွှေကုက္ကိုအဝ့ၢ်န့ၣ် ခဲအံၤန့ၣ် တၢ်ကဲထီၣ်သးလၢ တၢ်ဆါကမံၤန့ၣ် ကွဲးလၢ Nova နီၤ, Nova virus နီၤ, တၢ်ဟၢဖၢလူတၢ်ဆါတခါအံၤန့ၣ် ကဲထီၣ်သးအဃိန့ၣ် ခဲအံၤလၢကီၢ်ကၠီၣ်တဲၣ်တကပၤန့ၣ် ခဲအံၤန့ၣ် တ့ထီၣ်ဝဲဒၣ် တၢ် ပှၤကူစါယါဘျါမးနီၤ, ကူစါယါဘျါတၢ်ဆါလီၢ်နီၤ, ထုးထီၣ်လီၤတၢ်ကစီၣ်ဖဲမဟါတနံၤ လါ December 25 သီနံၤန့ၣ်လီၤနီၤ. တၢ်ဖဲတၢ်ကီၢ်ရ့ၣ်အကိန့ၣ် တၢ်ဂ့ၢ်ဂီၢ်အူတၢ်ဆါ တၢ်ကူစါယါဘျါအ center တၢ်လီၢ်တခါအံၤန့ၣ် မ့ၢ်ဝဲဒၣ်တၢ်ကလုၢ်ဟးလၢတၢ်ဖီခိၣ်ဃီန့ၣ် အဝဲသ့ၣ်ဘၣ်ပာ်လီၤဝဲနီၤ. တဘျီတဘျီန့ၣ် ပှၤကညီလၢအလဲၤက့ၤသ့ၣ်တဖၣ်န့ၣ် ခဲအံၤန့ၣ် ပတုာ်ဃာ်ဝဲနီၤ. ခဲအံၤန့ၣ် ပတုာ်ဃာ်ဘၣ်ဆၣ်န့ၣ် ခဲအံၤတၢ်ကလုၢ်ဟးလီၤန့ၣ် ကီၢ်ကၠီၣ်တဲၣ်အဆၢဒီတကျိၤန့ၣ် ကပတုာ်ဃာ်ဝဲခဲလၢာ်သ့သ့လီၤနီၤ. ဘၣ်မနုၤလဲၣ်န့ၣ် အဝဲဒၣ်သီၣ်လဲၤထါနာ်က့ခဲအံၤန့ၣ် ဖဲတနံၤညါလီၤနီၤ. တနံၤညါန့ၣ် သဝီသူၣ်က့သးပှၢ်န့ၣ် အဝဲခဲအံၤန့ၣ် တဲဖျါ က့ညါလီၤနီၤ, ပကးလီၤဝဲလံ မ့မ့ၢ်လၢပှၤလဲၤပှၤက့ၤန့ၣ် ခဲအံၤန့ၣ် ကပ့ၤဃာ်ဝဲန့ၣ် စးထီၣ်ခဲမုၢ်ဆ့ၣ်လီၤနီၤ. လါ December 24 သီ ခဲမုၢ်န့ၣ် ကစးထီၣ်ပ့ၤဃာ်ဝဲ တဘျီန့ၣ် မ့မ့ၢ်လၢတၢ်လဲၤကူလဲၤမၤကၤမးနီၤ, လဲၤပိာ်မၤသ့နီၤ. ဘၣ်ဆၣ်သနာ်က့န့ၣ် ချံတဘ့ၣ်န့ၣ် ပှၤကဘၣ်နီဝဲတဂၤန့ၣ် ချံတၢ်မဲာ်ညါ ချံတဘ့ၣ်န့ၣ် ပှၤကဟဲန့ၢ်ခံဂၤလီၤနီၤ. မ့ၢ်လၢအလဲၤတပၤန့ၣ် လဲၤတန့ၢ်လၢၤဘၣ်ဝဲဒၣ်ခဲအံၤန့ၣ် အလဲၤတပၤန့ၣ် ဘၣ်နုၤလဲၣ် တဝီဖိလၢအဝဲသီၣ်လီၤတၢ်ခဲအံၤန့ၣ် မ့ၢ်ဘၣ်လဲၤဒ်သိးအဒိလဲၤလၢမဲာ်လးအူ လဲၤဆူကီၢ်ပယီၤတပၤထီၣ်ဆူတဃီတၢ်အံၤမး ခဲအံၤတၢ်တပျဲလၢၤဘၣ် ခဲစးထီၣ်ခဲမုၢ်ဆ့ၣ်နီၤ. ပှၤကအိၣ်ပတုာ်ဃာ်ဝဲတလါနီၤ တၢ်ကစီၣ်န့ၣ် တဝီသူၣ်က့ပှၢ်တဲလီၤဝဲလံမးနီၤ. ကန့ၣ်အဃိန့ၣ် ဒူဖိသဝီဖိလၢအအိၣ်လၢ အယံၤသ့ၣ်တဖၣ်န့ၣ် မ့ၢ်နၢ်ဟူတၢ်ကစီၣ်ဒီး တလိၣ်ဟဲဒံးဘၣ်ခဲန့ၣ် ပှၤပ့ၤဃာ်ပှၤကညီနီၤ ဟဲတန့ၢ်ဘၣ်. မ့ၢ်ဟဲနာ်က့န့ၣ် ကတထံၣ်တထံၣ်န့ၣ် ပှၤကမ့ၢ်အိၣ်ဖဲန့ၣ်ဒီး ပှၤကမၢန့ၣ်က့ၤလီၤနီၤ. ဘၣ်ဒီးတၢ်ဆါဝဲန့ၣ် အကူလိာ်သးချ့မးနီၤ. ဟဲကဲထီၣ်ဖဲရွှေကုက္ကိုန့ၣ် တၢ်ကစီၣ်န့ၣ် ဟးထီၣ်န့ၣ် ပထံၣ်လဲၣ်နီၤ ပူၤတ့ၢ်န့ၣ် ဆိသးမ့ၢ် ပှၤကညီအိၣ်အါလီၤဒီး အဝဲဒၣ်တၢ်ကဆှဲကဆှီတဝီကဲထီၣ်သးသ့နာ်က့ တၢ်ကဆါန့ၣ် လၢကညီကီၢ်စဲၣ်တပၤ လၢတိၢ်ညိဖီထၣ်န့ၣ် ယသံကွၢ်ပှၤကညီနာ်က့န့ၣ် တဲဒၣ် တၢ်ဆါန့ၣ်အိၣ်က့ၤဒၣ် တၢ်ဟၢဖၢလူတနၤဃီပှၤလွံၢ်ဂၤယဲၢ်ဂၤ နာ်က့ကဲထီၣ်တၢ်သံတၢ်ဆါတယီၢ်မးနီၤ. တၢ်ဆါထီၣ်ခါန့ၣ် မ့ၢ်တၢ်ဟၢဖၢလူန့ၣ် ကသံၣ်ကပၤမ့ၢ်အိၣ်န့ၣ် နကူစါယါဘျါန့ၣ်မးနီၤ. အဓိကလၢအံသၣ်ထံသ့ၣ်တဖၣ်နီၤ. အံသၣ်ထံန့ၣ်မ့ၢ်အိၣ်န့ၣ် နမ့ၢ်ဘၣ်တၢ်ဆါဝဲန့ၣ် နဆဲးလၢအံသၣ်ထံဒီး နအီၣ်ဒီးကသံၣ်ကသီန့ၣ် နကကိညါမး. အံသၣ်ထံမ့ၢ်တအိၣ်ဘၣ်ဒီး တၢ်ခဲအံၤဒီးတၢ်ဂၢၢ်ပၠးနီၤ. လါ December 23 သီ 24 သီ 25 သီလီၤဒီး ခရံာ်အိၣ်ဖျဲၣ်လါမး တၢ်ဂၢၢ်အလါကန့ၣ်အသိးန့ၣ် ပဘၣ်အိၣ်လၢတၢ်ပလီၢ်ပဒီနီၤ, ပဝဲဒၣ်ပကညီဖိလၢအိၣ်လၢထံဆၢကီၢ်ဆၢနီၤ, အရ့ဒိၣ်သိးပတဲမး ယိၤကီၢ်ဆၢန့ၣ်ခဲအံၤန့ၣ် တၢ်လီၢ်ကိးတဲာ်ဒၣ်လီၤ ကမၤဃၣ်တံၢ်ဝဲဒၣ် ပ့ၤဃာ်ပှၤကညီနီၤ လဲၤက့ၤတန့ၢ်ဘၣ်နီၤ. မ့မ့ၢ်လၢကၠဝါတၢ်တပၤန့ၣ် ဖဲအဝဲဒၣ် မဲၢ်ရမးနီၤ, မဲၢ်ရမးဒီးမဲၢ်ဆီး တၢ်သမံသတြၢၤသ့ၣ်တဖၣ်န့ၣ် ခဲအံၤန့ၣ် ပှၤလဲၤနုာ်က့ၤထီၣ်န့ၣ် တၢ်ကးတံၢ်ဃာ်ဝဲလံနီၤ. အိၣ်တ့ၢ်ဒံးဝဲလၢပဝဲဒၣ် ကီၢ်ဆၢဒီကျိၤန့ၣ် ခဲသီၣ်လၢထါဒီး ခဲမုၢ်ဆ့ၣ်န့ၣ် မ့ၢ်ကးတံၢ်လံယဲဒီး အတၢ်ဆၢကတီၢ်န့ၣ် ကဟ့ၣ်ဝဲတုၤလၢ လီၤဂာ်တဲဝဲတလါနီၤ. ကဲသိးတၢ်ဆါန့ၣ် ကကူၣ်ကၢ်လိာ်သးမးနီၤ. တၢ်ဆါန့ၣ် ဒ်သိးတၢ်ကစီၣ်ပာ်ဖျါအသိး ဟဲလၢကီၢ်ပယီၤတပၤနီၤ. ခီဖျိကီၢ်ပယီၤပၤန့ၣ် တၢ်ကဆှဲကဆှီတအိၣ်က့ဘၣ် တခံမံၤတမံၤထံန့ၣ် ပကထံဒီးညီနုၢ်ဒီး ပအီၣ်လၢထံဖိကျိနီၤ. မ့ၢ်ဝဲဒၣ်သီၣ်လၢထါပတီၢ်န့ၣ် ထံန့ၣ် ပအီၣ်ဝဲလၢထံလၢအကဆှီပှၤလံနီၤ. ထံလၢထံဖိကျိ ပှၤချီမံမးတအီၣ်လၢၤဘၣ် အီၣ်လၢထံကဆှီလီၤ. နချီမံထံတၢ်ကလဲၣ်ဒီး သၢလါယဲကလဲၣ်တကဲယဲန့ၣ် ပတမၤတၢ် ပပှ့ၤအီၣ်လၢန့ၣ်လီၤ. တဒၢ 35 ဘၣ် 40 ဘၣ် ပှ့ၤအီၣ်ထံကျါခဲလၢာ်နီၤ. ဘၣ်ဆၣ်နာ်က့န့ၣ် ကဘၣ်အိၣ်လၢတၢ်ကဆှဲကဆှီခဲလၢာ်မးနီၤ. သဝီသူၣ်ကသၢပှၤန့ၣ် ခဲအံၤန့ၣ် ကညါလီၤဝဲလံနီၤ. ပဝဲဒၣ်သီၣ်ထီၣ်သဝီန့ၣ် ဘၣ်အိၣ်ဒီးတၢ်ကဆှဲကဆှီနီၤ. မ့ၢ်အီၣ်တၢ်အီတၢ် တၢ်အီၣ်တၢ်အီန့ၣ် ဖီၣ်မ့ၢ်မံမံဘဲဘဲနီၤ စုခီၣ်မနီၤ ဘၣ်သ့ၣ်ဃါ ဘၣ်ယိၣ်ကကဲထီၣ်မး မ့ၢ်သီၣ်ထီၣ်သဝီန့ၣ် တကဲထီၣ်နီတဂၤဒံးဘၣ်နီၤ. တကဲထီၣ်နီတဂၤဒီး ပှၤကညါလီၤတၢ်ဝံၤဒီး ယဟုဖၢထီၣ်န့ၣ် ကိးထီၣ်ကူကြၢးကူကြၢးဒီး ယတဲ ပှၤကညါလီၤခဲအံၤဒီး တၢ်ဆါမ့ၢ်ဒၣ်ကူလၢယဟုဖၢပူၤလံမ့ၢ်မးလၢယတဲ တၢ်ခါတနီၤနီၤန့ၣ် အဝဲတၢ်အီၣ်တၢ်အီမး ကဲသရၣ်အိၣ်ခဲနီၤ ဘၣ်ပလီၢ်သးလီၤနီၤ. ကန့ၣ်အသိးန့ၣ် ခဲန့ၣ် ကျီၢ်ညၣ်ကျီၢ်ပနၢ်သ့ၣ်တဖၣ် ပျဲဆါဘၣ်န့ၣ် ခီဖျိတၢ်ဆါကန့ၣ်ပၣ်ဃုာ်နီၤ. တနီၤနီၤပှၤတဲလၢ တိၢ်ညိဖီတၢ်မးန့ၣ် တၢ်အီၣ်ကျီၢ်ညၣ်ပနၢ်ညၣ်ကန့ၣ်အဃိန့ၣ် တၢ်ကဲဒၣ်တၢ်ဟၢဖၢလူၤဒၣ် ဘၣ်ပလီၢ်သးနီၤ. တတဲကျီၢ်ညၣ်ပနၢ်ညၣ်ဘၣ်နီၤ ထိးညၣ်ဂ့ၤနီၤ တၢ်ညၣ်တမံၤန့ၣ် အိၣ်ဒီးဃူဃာ်မးနီၤ. ကန့ၣ်အဃိန့ၣ် တၢ်ဆါဝဲန့ၣ် ကဲထီၣ်ဝဲဒီးတၢ်ဖးဒိၣ်တမံၤအဃိန့ၣ် ပကပ့ၤဃာ်ဒီးဝဲဒၣ်ဟီၣ်လိၤကျိတြီၤ လဲၤက့ၤပူၣ်တသ့လၢၤဘၣ်နီၤ. ခဲအံၤလီၤလီၤဆဲးဆဲးဃီန့ၣ် တၢ်ပှ့ၤတၢ်ဆါန့ၣ်လဲၤသ့နီၤ တဲဝဲဒၣ် မ့ၢ်ပှၤကညီန့ၣ် တပျဲလဲၤလၢၤဘၣ် စးထီၣ်ခဲမုၢ်ဆ့ၣ်န့ၣ် တၢ်ကကးတံၢ်ဃာ်ဝဲလီၤနီၤ. ဒီးတၢ်ဆါတၢ်ကစီၣ်ဝဲန့ၣ် အရေးကြီးအဃိန့ၣ် တဲဝဲမိၢ်ပၢ်သရၣ်သမါနီၤ. မ့မ့ၢ်လၢတၢ်ဆါန့ၣ် ကဲထီၣ်သကိးကတဲာ်ပူၤန့ၣ် ခဲအံၤန့ၣ် လၢမဲဆီးတကပၤန့ၣ် ပလဲၤကူ အီၤလၢ ရွှေကုက္ကိုတကပၤန့ၣ် ကဲထီၣ်သးပှၤဂၤ 200 လံနီၤ တၢ်သံန့ၣ်အိၣ်ခံဂၤလံ. ဒီးပှၤလၢဆိးက့နၤသးတဖၣ်န့ၣ် ခဲအံၤန့ၣ် ဟဲဃီၤလၢမဲဆီးတၢ်ဆါဟံၣ်တပၤမးနီၤ. ဘၣ်ဆၣ်န့ၣ်ခဲအံၤန့ၣ် တၢ်ဆါဟံၣ်ပူၤန့ၣ် ဘၣ်တပျဲလဲၤဘၣ် ပှၤတ့ထီၣ်ဝဲလီၢ်လံမးနီၤ ပှၤတ့ထီၣ်ဝဲဒ် center မး ဒ်သိးပမၤလၢ COVID center လၢညါန့ၣ် လၢတၢ်ကီၢ်ရ့ၣ်ပူၤန့ၣ် ပှၤပာ်ထီၣ်ဝဲလံနီၤ. ကဲအဃိန့ၣ် မ့ၢ်နၢ်ဟူဘၣ်တၢ်ကစီၣ်ဝဲအံၤဒီးပှၤလၢ နာ်က့ သီၣ်ထၣ်ဖိန့ၣ် မ့ၢ်လဲၤတၢ်လီၢ်လၢယံာ်မ့ၢ်ဟးက့ၤန့ၣ် ပှၤပျဲဟးက့ၤမး. ဘၣ်ဆၣ်နာ်က့လၢမ့ၢ်လၢဟးထီၣ်န့ၣ် တပျဲဟးထီၣ်ဘၣ်လၢ မ့ၢ်ဟးက့ၤတဖၣ်န့ၣ် ပှၤပျဲဟးက့ၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် ဆိလၢကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.